ဂီၤနံၤဟါနၤလၢအဂ့ၤ, အိၣ်ဆူၣ်အိၣ်ချ့အိၣ်မူဆိးပၢၤ မိၢ်ပၢ်ဖံဖု ဒီပုၢ်ဒီဝဲၢ်လၢ ဟဲဒိကနၣ်တၢ်ဃဲၤပူသ့ၣ်တဖၣ်ကိးဂၤဒဲးနီၤ. ဒီးတဟါညါဒီး ယကဟဲတဲန့ၢ်သုဘၣ်ဃးဒီး တၢ်တဲလၢအလီၤပျံၤမ့ၢ်နီၤ. ဒီးတၢ်တဲပူတဖျၢၣ်ဒုနီၤ, အကဲဝဲဒၣ်အလီၤပျံၤဒီးမ့ၢ် အလီၤသးကညီၤဒီး လီၤသးကညီၤတကျိၤအံၤမ့ၢ်နီၤ. အဃိသတးန့ၣ်နီၤ နသုမ့ၢ်ဟဲကနၣ်ဘၣ်လံဒီး ဝံသးစူၤနီၤ ခိးဒိကနၣ်တုၤလၢကတၢၢ်ကတၢၢ်, နသုကနၣ်မ့ၢ်တကတၢၢ်ဘၣ်ဒီး နသုတသ့ၣ်ညါဘၣ်နီၤ ဘၣ်ဃးဒီးတၢ်ဂ့ၢ်တၢ်ကျိၤကဲထီၣ်သး ဒ်လဲၣ်ဒ်လဲၣ်န့ၣ်. ဒီးတၢ်တဲတခါအံၤနီၤ အဝဲကဲဝဲဒၣ် တၢ်ဂ့ၢ်နီၢ်ကီၢ်အံၤလီၤမ့ၢ်နီၤ. နာ်က့သ့ၣ် အဝဲယတတဲဖျါဘၣ်ဃးဒီး တၢ်လီၢ်တၢ်ကျဲခဲလၢာ်ဘၣ်မ့ၢ်နီၤ. အကဲဒၣ် ပတဲဘၣ်ဃးဒီးပှၤဂ့ၢ်တၢ်ဂ့ၢ်နီၢ်ကီၢ်န့ၣ် ပမ့ၢ်တဲခဲလၢာ်ခဲဆ့န့ၣ် အဖျါတဃံဘၣ်မ့ၢ်နီၤ. အဃိန့ၣ် ပမ့ၢ်တဲန့ၣ် ပကတဲဒ်သိးဒီး တၢ်လၢပျၢၤတၢ်ဃဲၤပူဖိလီၤမ့ၢ်နီၤ. နာ်က့သ့ၣ်အဝဲကဲဒၣ် တၢ်ဂ့ၢ်နီၢ်ကီၢ်လီၤနီၤ. ဒီးပတတဲအါတဲကလၢၤဘၣ်နီၤ ပကလဲၤလၢ ပတၢ်တဲပူဖိလီၤ. တၢ်တဲလၢယကဟဲတဲန့ၢ်သုလၢ မုၢ်တဟါညါအံၤန့ၣ်နီၤ အဝဲကဲဒၣ် ဘၣ်ဃးဒီးပှၤတဂၤတၢ်လဲၤခီဖျိမ့ၢ်နီၤ. ဘၣ်ဃးဒီးပှၤတဂၤလၢအထံၣ်ဘၣ်တၢ် အနၢ်ဟူဘၣ်တၢ်ဒီး အဝဲတူၢ်ဘၣ်တၢ်မ့ၢ်နီၤ. တၢ်လဲၤခီဖျိသ့ၣ်တဖၣ်န့ၣ် အကဲဒၣ်ဘၣ်ဃးဒီးတၢ်ဂ့ၢ်နီၢ်ကီၢ်လီၤမ့ၢ်နီၤ. ဒီးတၢ်ဂ့ၢ်တခါအံၤန့ၣ်နီၤ အဝဲကဲထီၣ်အသးလၢ ကၠီသူတဂၤန့ၣ်အနီၢ်ဆံးခါနီၤ. ဖဲကၠီသူတဂၤန့ၣ် အဝဲအိၣ်ဝဲဒၣ်လၢသဝီတဖျၢၣ်အပူၤ, ဒီးသဝီတဖျၢၣ်န့ၣ်ဘၣ်တၢ်ကိးအမံၤလၢ သဝီကၠၣ်ရၤဒံး ဆၢကတီၢ်ခံခါဖဲန့ၣ်န့ၣ်နီၤ, တၢ်တဲဝဲဒၣ်လၢ သိလ့ၣ်သ့ၣ်တဖၣ်န့ၣ်တအိၣ်ဒံးဘၣ်, ဒီးကါသ့ၣ်တဖၣ်န့ၣ်တအိၣ်ဒံးဘၣ်, လ့ၣ်ယီၢ်စ့ၢ်ကီးတအိၣ်ဘၣ်နီၤ. ဒီးတၢ်တဲဝဲဒၣ်နီၤ, တၢ်ဘှ့ၣ်တၢ်ဘှီၣ်နီၤ, တၢ်လီၤသယုၢ်လီၤသညိနီၤ, ဒီးပမ့ၢ်နၢ်ဟူတၢ်သီၣ်တၢ်သဲန့ၣ် အါဒၣ်တက့ၢ်န့ၣ် ပှၤနၢ်ဟူဝဲဒၣ်လၢ ထိၣ်ကိးဆီကိး, ဒီးကျီၢ်ပနၢ်သ့ၣ်တဖၣ်န့ၣ်ကိး မ့တမ့ၢ်ဘၣ်ခီဒ်ဒီး ဖိဒံဖိသၣ်သ့ၣ်တဖၣ်န့ၣ်ဟီၣ်သီၣ်မ့ၢ်နီၤ. ဒီးနီၤ တၢ်သီၣ်တၢ်သဲသ့ၣ်တဖၣ်န့ၣ်ဟီဒ်သိး ဖိသၣ်မ့ၢ်ဟီၣ်သီၣ်န့ၣ်လီၤ. ဒီး တၢ်လီၢ်တၢ်ကျဲအီၤဒုနီၤ တၢ်တဲဒၣ်မ့ၢ်လဲၣ်, ဖိသၣ်ဟီၣ်သီၣ်သ့ၣ်တဖၣ်န့ၣ်ဒု နနၢ်ဟူလၢပှဲၤလီၤမ့ၢ်နီၤ, ကဲဒၣ်တၢ်ဘှ့ၣ်တၢ်ဘှီၣ်နီၤ, ဒီးတၢ်လီၤသညိသညိနီၤ. ဒီးဟံၣ်တဖျၢၣ်ဒီးတဖျၢၣ်န့ၣ်နီၤ, အဝဲအိၣ်စီၤစုၤလိာ်သးယံာ်မး, ဒီးနမ့ၢ်ဘၣ်လဲၤဝဲဒၣ်ဟံၣ်တဖျၢၣ်တဖျၢၣ်အဘၢၣ်စၢၤန့ၣ်, နကဘၣ်လဲၤဝဲဒၣ် ကအိၣ်ဝဲဒၣ်ဖဲပနံး 30 ဘျဲၣ် 40 ဖဲန့ၣ်မ့ၢ်နီၤ, ဘၣ်လဲၤဖးယံာ်က့ညါနီၤ. ဒီးတၢ်တဲဒၣ်လၢ ဖဲဟံၣ်တဖျၢၣ်တဖျၢၣ်အဘၢၣ်စၢၤန့ၣ် နမ့ၢ်ဘၣ်လဲၤန့ၣ် နဘၣ်လဲၤခီဂာ်ဝဲဒၣ် ပှၢ်မုၢ်သီထိနီၤ, ပှၢ်ဖးဒိၣ်သ့ၣ်တဖၣ်န့ၣ်, ဒီးသ့ၣ်သ့ၣ်တဖၣ်န့ၣ်အါမးနီၤ, သ့ၣ်ဒိၣ်သ့ၣ်ထီသ့ၣ်တဖၣ်န့ၣ်အါမးအဃိန့ၣ်, ဒီးနမ့ၢ်လဲၤလၢပှၢ်ပူၤန့ၣ်နီၤ, ဒီးကျဲသ့ၣ်တဖၣ်န့ၣ်ဒုး တၢ်ခံးမးနီၤ, အဃိန့ၣ် ဝဲ တၢ်လီၤသညိသညိ တၢ်လီၢ်တၢ်ကျဲမ့ၢ်နီၤ, အဃိန့ၣ် နမ့ၢ်လဲၤအိၣ်ဘၣ်ဖဲန့ၣ်ဒုနီၤ နကတူၢ်ဘၣ်ဒ်လဲၣ်. ဒီးဖဲအံၤနီၤ, တၢ်တဲဒၣ်မ့ၢ်လဲၣ် ပမ့ၢ်တဲလၢညါ လၢခံလၢညါဟီဒုနီၤ, ပှၤဟံၣ်ပှၤဃီစ့ၢ်ကီးနီၤ တအိၣ်အါဘၣ်နီၤ, ဒီးနကထံၣ်ဘၣ်ဝဲဒၣ်ပှၤလၢညါသ့ၣ်တဖၣ်န့ၣ် အိၣ်သူၣ်လီၤအသး, ဟံၣ်သ့ၣ်တဖၣ်န့ၣ်ဖးယံာ်က့နီၤ. ဒီးပမ့ၢ်ဘၣ်တဲဖဲ ခံဖဲလၢညါခါဘဲကျိးမ့ၢ်နီၤ, ဘဲကျိးကဲထီၣ်ဝဲဒၣ်သီသီခါန့ၣ်ဟီဒု, ဟံၣ်သ့ၣ်တဖၣ်န့ၣ် တအိၣ်အါဘၣ်မ့ၢ်နီၤ. အကဲဝဲဒၣ် ပှၤတ့ထီၣ်ဟံၣ်ပှၤတ့ထီၣ်ဃီန့ၣ် ပှၤကျိးဘၣ်ဖဲပှၤဟံၣ်ခီၣ်ထံးလီၤနီၤ. လၢညါခါနီၤဒု ဘဲကျိးန့ၣ် အကဲဝဲဒၣ် ပှၢ်ဖးဒိၣ်မ့ၢ်နီၤ. ပမ့ၢ်ဘၣ်တဲအဒိန့ၣ် ကၠိလၢညါန့ၣ် ကဲန့ၣ်လီၤ. ဝဲကဲဒၣ် ပှၢ်သ့ၣ်တဖၣ်န့ၣ် လီၤကဟုကညီၢ်မ့ၢ်နီၤ, ပှၤဟံၣ်သ့ၣ်တဖၣ်န့ၣ် တအိၣ်အါဒံးဘၣ်. ဒီးဖဲန့ၣ်နီၤ, အဝဲ ကၠီသူန့ၣ်မ့ၢ်နီၤ, ကၠီသူန့ၣ်ဟီဒု အဟံၣ်န့ၣ်အိၣ်ဘူးဒီး ပှၤဟံၣ်တဖျၢၣ်ယဲနီၤ. ပှၤဟံၣ်တဖျၢၣ်န့ၣ်ဟီဒု ပမ့ၢ်ဘၣ်တဲန့ၣ် အဟံၣ်န့ၣ် အကွၢ်လိာ်သးမဲာ်မ့ၢ်နီၤ. အဝဲအဟံၣ်မဲာ်သၣ်ဒီး အဟံၣ်မဲာ်သၣ်တကိးမဲာ်သၣ်န့ၣ် အသုကွၢ်လိာ်သးမဲာ်, အသုဟံၣ်အိၣ်ဘူးဝဲဒၣ်ခံဖျၢၣ်လီၤနီၤ. ဟံၣ်တဖျၢၣ်န့ၣ်ဟီဒု အကဲဝဲဒၣ် ဖံလံၣ်အဟံၣ်မ့ၢ်နီၤ. ဒီးဖံလံၣ်န့ၣ်နီၤ လၢမုၢ်ကနီၤခါန့ၣ် ဘၣ်တၢ်ကိးဝဲဒၣ်အမံၤလၢ နီၢ်ယါလံၣ်မ့ၢ်နီၤ. ဖံလံၣ်အဟံၣ်န့ၣ်နီၤ အဝဲကွၢ်လိာ်သးမဲာ်ဒီး အဝဲကၠီသူအဟံၣ်မ့ၢ်နီၤ. ဒီးဖဲလၢနီၤ ကၠီသူအနီၢ်ဆံးခါန့ၣ် ကၠီသူအမိၢ်န့ၣ် တဲပျးဝဲဒၣ်နီၤ ဘၣ်ဃးဒီးအဝဲ ဖံလံၣ်အဂ့ၢ်မ့ၢ်နီၤ. ဖဲလၢဖံလံၣ်အမုၢ်ကနီၤခါန့ၣ်နီၤ အဝဲ ဖံလံၣ်န့ၣ် မ့ၢ်ဝဲဒၣ်ပှၤတဂၤလၢနီၤ ဒိၣ်တၢ်ဂ့ၤဒိၣ်တၢ်ဝါနီၤ, ဒိၣ်တၢ်လီၤအဲၣ်လီၤကွံနီၤ. ဒီးအဝဲမ့ၢ်စ့ၢ်ကီးနီၤ ပှၤပိာ်မုၣ်တဂၤလၢ အဘၣ်တၢ်ကွၢ်နီၣ်ကွၢ်ဃာ်အီၤလၢ ဖးပိာ်ခွါအါအါဂီၢ်ဂီၢ်လီၤနီၤ. ဒီးတၢ်လီၢ်တၢ်ကျဲဖဲန့ၣ်ဟီဒီး ဟံၣ်အိၣ်ကၠီၤစုယံၤဧါနီၤ. ပှၤမ့ၢ်ဟဲဟးဝဲဒၣ်လၢ အဝဲ ဖံလံၣ်အိၣ်န့ၣ်မ့ၢ်နီၤ. ပှၤမ့ၢ်ဟးလၢဖံလံၣ်အအိၣ်န့ၣ် နီၢ်လံၣ်မ့ၢ်နီၤ. ပှၤမ့ၢ်ဟးဝဲဒၣ်လၢနီၢ်လံၣ် နီၢ်ယၤလံၣ်အအိၣ်န့ၣ်ဟီဒီး ပှၤဟဲနီၤ, ပှၤစံၣ်လီၤဃီတဘျီဘၣ်န့ၣ် ပှၤဟဲထီၣ်သီတဂၤလံ. ပှၤစံၣ်လီၤဃီသီတဘျီဘၣ်န့ၣ်နီၤ ပှၤဟဲထီၣ်သီတဂၤလံ. ပှၤနီၤ ပိာ်ခွါသ့ၣ်တဖၣ်န့ၣ်ဒုးနီၤ ဟဲယၤန့ၣ်အါအါဂီၢ်ဂီၢ်လီၤ. ဟဲတဂၤဝံၤစံၣ်လီၤ, စံၣ်လီၤတဂၤဝံၤထီၣ်, ထီၣ်ဝံၤတဂၤဝံၤစံၣ်လီၤ, စံၣ်လီၤတဂၤဝံၤထီၣ်နီၤ. တၢ်တဲဒၣ် ဖံလံၣ်န့ၣ်မ့ၢ်နီၤ လၢမုၢ်နီၤခါန့ၣ်နီၤ မ့ၢ်ပှၤတဂၤလၢသ့ၣ်ဒဲးမ့ၢ်နီၤ, ပဝဲ ဖိတဲဝဲဒၣ်သ့ၣ်ဒဲးအံၤလီၤ. ဒီးပှၤမုၢ်နုာ်နီၤတစိၤဘၣ်နီၤ. ပှၤနီၤ ပှၤပိာ်ခွါသ့ၣ်တဖၣ်န့ၣ် အဝဲဘၣ်သူၣ်ဘၣ်သးဝဲဒၣ် နီၢ်ယၤလံၣ်ဒိၣ်မးနီၤ. ဒီးနီၢ်ယၤလံၣ်န့ၣ်နီၤ အဝဲမ့ၢ်ပှၤတဂၤလၢဒ်သိးဒီး အဝဲဃုထၢပှၤကညီမ့ၢ်နီၤ. ပှၤပိာ်ခွါဂ့ၤလံတဂ့ၤတဘၣ်, ဂ့ၤလံတဂ့ၤတဘၣ်. ဒီးဘၣ်ဆၣ်သနာ်က့သ့ၣ်န့ၣ်နီၤ ပမ့ၢ်ဘၣ်တဲန့ၣ် ဖံလံၣ်တဂၤအံၤန့ၣ်နီၤ အတၢ်ဟဲဝံသ့ၣ်တဖၣ်န့ၣ်အၢဒိၣ်မး ခီဖျိလၢနီၤ အဝဲဃုထၢဝဲဒၣ်နီၤ အတၢ် အဝၤလၢ အတဂ့ၤဘၣ်မ့ၢ်နီၤ, ဒ်သိးအဝၤလၢ တဂ့ၤလၢအဂီၢ်ဘၣ်နီၤ, ဃုထၢဝဲဒၣ်တၢ်ဃုထၢကမၣ်အဃိန့ၣ်, ဒီးအဝၤန့ၣ်နီၤ အဝဲမ့ၢ်ဝဲဒၣ်ပိာ်ခွါတဂၤလၢ လိာ်ကွဲဝဲဒၣ်နီၤ, တၢ်လိာ်ကွဲနီၤ, ဒ်သိးပှၤကိးဝဲဒၣ်လီကစၢ်နီၤ, တၢ်တၤကိၢ်တၤစ့သ့ၣ်တဖၣ်န့ၣ်, တကးဒံးဘၣ်နီၤ လၢအမဲာ်ညါန့ၣ် အီပၠးဒီးသ့နီၤ, သူပၠးဒီးကသံၣ်မူၤဘှီး ဒီးမ့ၢ်ဝဲဒၣ် ပှၤတဂၤလၢ အအဲၣ်ဘၢဝဲဒၣ်အမါမ့ၢ်နီၤ, အမါမ့ၢ်လဲၣ် နီၢ်ယၤလံၣ်န့ၣ်, နီၢ်ယၤလံၣ်န့ၣ်မ့ၢ်နီၤ, အဝဲအိၣ်ဖျဲၣ်ဝဲဒၣ်အဖိသၢဂၤတဂၤ ဝံၤအလီၢ်ခံန့ၣ် အဝၤတဂၤန့ၣ်မ့ၢ်နီၤ, ပာ်တ့ၢ်အီၤဒီးအဖိသၢဂၤလီၤ. ဒီးတဲနီၤ ဘၣ်ဆၣ်သနာ်က့သ့ၣ်န့ၣ်နီၤ, အဝဲ နီၢ်ယၤလံၣ်န့ၣ်နီၤ အဝဲကျဲးစၢးကွၢ်ထွဲဝဲဒၣ်အဖိသၢဂၤအံၤလၢအဂ့ၤကတၢၢ်လီၤနီၤ. တသ့ဖဲသ့နီၤ ဂံၢ်ဘါလၢအအိၣ်တအိၣ်န့ၣ် အဝဲဂုာ်ကျဲးစၢးကွၢ်ထွဲဝဲဒၣ်နီၤ, ကွၢ်ထွဲဝဲဒၣ်လၢအဂ့ၤကတၢၢ်လီၤ. ဒီးလၢနီၤ အဝဲ တၢ်တပာ်သူၣ်ပာ်သးပှၤန့ၣ်နီၤ အဝဲဖိသၣ်ခွါသ့ၣ်တဖၣ်န့ၣ်မ့ၢ်နီၤ, အဝဲ အဲၣ်ဘၣ်ဝဲဒၣ်ယၤလံၣ်န့ၣ်နီၤ, ယၤလံၣ်ဟီဒုးဒၣ် အဖိအိၣ်သၢဂၤတဂၤဝံၤနာ်က့သ့ၣ်ဒုးနီၤ ဒိၣ်ဘၣ်မုၢ်ဒုး တလီၤညါနီတစဲးဘၣ်. ဒီးအပိာ်ခွါသ့ၣ်တဖၣ်န့ၣ်နီၤ ဟဲဟးဒဲးအိၣ်ဒံးနီၤ, ဒီးပှၤတဲအီၤနီၤ, တဲအီၤ ပိာ်ခွါလၢအဟဲဟးလၢအအိၣ်အပူၤကွံာ်သ့ၣ်တဖၣ်န့ၣ်မ့ၢ်နီၤ, အကဲဒၣ် အဖိတအိၣ်မါတအိၣ်လၢၤဘၣ်န့ၣ် အိၣ်ဒံးတနီၤဒံး, ဒီးတၢ်ဟဲဟးလၢအအိၣ်နီၤ, ဒီးတၢ်တဲအီၤနီၤ, တဲအီၤ နီၢ်ယၤလံၣ်ဧၢ, အံၤဒုး နဝၤဒုးပာ်တ့ၢ်နၤလံနီၤ, နအိၣ်ဒီးနဖိသၢဂၤဒီး နကလုၢ်အီၣ်လုၢ်အီနဖိဒီး နကကွၢ်ထွဲနဖိ ဒုးမ့ၢ်တၢ်ကီနဂီၢ်လီၤနီၤ, နဖိဒီးနီၢ်ဆံးဒ်အံၤ, ဒီးခဲနံၣ်ဒီးအဝဲ မ့ၢ်ယကဟဲကွၢ်ထွဲက့ၤနၤဒီးမ့ၢ်ကသ့ဧါ. ဒီးပိာ်ခွါန့ၣ်နီၤ ပိာ်ခွါလၢအဲၣ်အီၤန့ၣ်အိၣ်ဒီးဒူၣ်နီၤ, သနာ်က့သ့ၣ် အဝဲ နီၢ်ယၤလံၣ်န့ၣ်မ့ၢ်နီၤ, အဝဲတဟံးဒီးအဝၤသီဘၣ်နီၤ, အဝဲပာ်လီၤအသးလၢ အဝဲကကျဲးစၢး ကွၢ်ထွဲက့ၤဝဲဒၣ်အဖိသၢဂၤအံၤလီၤနီၤ. ဒီးအဝဲကျဲးစၢးမၤတၢ်ဆူၣ်ဒိၣ်မးစ့ၢ်ကီးလီၤနီၤ. ဒီးအဝဲလုၢ်ဒိၣ်ဝဲအဖိလီၤနီၤ, ဒီးအဖိသ့ၣ်တဖၣ်န့ၣ် တၢ်တဲဝဲဒၣ်နီၤ, ခီဖျိလၢ နီၢ်ယၤလံၣ်န့ၣ် မၤတၢ်ဆူၣ်ဆူၣ်နီၤ, မၤတၢ်ဆူၣ်ဆူၣ်အဃိန့ၣ် အဖိသ့ၣ်တဖၣ်န့ၣ် အိၣ်ဘှီၣ်ဘၣ်ညီဘၣ်နီၤ, အိၣ်မူအိၣ်ခုၣ်ဘၣ်လီၤနီၤ, တဘၣ်လိာ်မၤတၢ်နးနးကျံၤကျံၤဘၣ်. ဒီးနီၤ အဝဲအံၤနီၤ အဝဲကမ့ၢ်ဝဲဒၣ် နီၢ်ယၤလံၣ်အတၢ်ဟဲဝံမ့ၢ်နီၤ, ကမ့ၢ်ဝဲဒၣ်နီၢ်ယၤလံၣ်အတၢ်ဟဲဝံလီၤ. ဒီးနီၤ တုၤမ့ၢ်လၢနီၤ အဝဲကွၢ်ဝဲဒၣ်အဖိနီၤ, ဒိၣ်ဝဲဒၣ်နီၤ တဆီဘၣ်တဆီ တဆီဘၣ်တဆီနီၤ, တုၤလၢဒိၣ်တုာ်ခိၣ်ပှဲၤလၢၤဝဲန့ၣ် အိၣ်လၢဖံလံၣ်တယံၤဘၣ်. ဒီးအဒိၣ်တဂၤန့ၣ်နီၤ, အဖိဒိၣ်တဂၤန့ၣ် အိၣ်ဒီးဖံလံၣ်နီၤ, အိၣ်ဒီးဖံလံၣ်တနံၣ်ခံနံၣ်ဒီး တၢ်တဲဒၣ်လၢ ထီၣ်ဖိန့ၢ်ဝၤ ထီၣ်ဖိန့ၢ်မါ လီၤတၢ်လီၤလံၤလီၤနီၤ. ဒီးခံဂၤတဂၤစ့ၢ်ကီး ကန့ၣ်လီၤနီၤ, ထီၣ်ဖိန့ၢ်မါ ဒီးလဲၤအိၣ်ဂ့ၤလၢအဖိအမါ လဲၤအိၣ်ဂ့ၤလၢအဖိဝၤ တဂၤဝံၤတဂၤနီၤ, တဂၤဝံၤတဂၤ, ဒီးအဝဲအဖိသ့ၣ်တဖၣ်န့ၣ်ဒီး တကနၣ်ဃုာ်ဝဲဒၣ်ဖံလံၣ်ဘၣ်နီၤ. ဖဲအံၤနီၤ တၢ်တဲဒၣ်လၢနီၤ အဖိသ့ၣ်တဖၣ်န့ၣ် ထီၣ်ပှၢ်ဝံၤဘီဒီး အိၣ်နီၤ အိၣ်တ့ၢ်တမီၢ်ဘၣ်မးနီၤ, မ့ၢ်ဘၣ်တဲ တနံၣ်ခံနံၣ်ကဲန့ၣ်မးဘီဒီး ဟဲဟးအိၣ်သကိးဝဲဒၣ်ဖံလံၣ်န့ၣ်တဘျီ ဟဲအိၣ် ကိးဒီးနီၤ, ဟဲအိၣ်တကိးဘၣ်ယံာ်မးတဘျီနီၤ, ဒ်သိးဒီး ယံာ်ထီၣ်ယံာ်ထီၣ်တဘျီနီၤ, အဖိသ့ၣ်တဖၣ်န့ၣ်နီၤ လီၤမၢ်လီၤမၢ်လီၤကၠီနီၤ, တနံၣ်ခံနံၣ်သၢနံၣ်လံနီၤ တဟဲအိၣ်တကိးဖံလံၣ်လၢၤဘၣ်. ဒီးဖံလံၣ်န့ၣ်ဆိကမိၣ်ဝဲလၢအဖိသ့ၣ်တဖၣ်န့ၣ်ဒီး တကနၣ်ဃုာ်အီၤဒိၣ်ဒိၣ်လၢၤဘၣ်. ယံာ်ထီၣ်ယံာ်ထီၣ်ဘၣ်န့ၣ်နီၤ တၢ်တဲဝဲဒၣ်လၢ ဖံလံၣ်န့ၣ် အဆိကမိၣ်တၢ်တလၢနီၤ, ဆိကမိၣ်တၢ်ဘၣ်ဃးဒီးအဖိအလံၤသ့ၣ်တဖၣ်န့ၣ်, ဆိကမိၣ်တၢ်ယံာ်ထီၣ်ယံာ်ထီၣ်ဘၣ်ဒီး အခိၣ်နူာ်န့ၣ်ဘၣ်ဒိလီၤနီၤ, အခိၣ်နူာ်န့ၣ်တမၤတၢ်အါလၢၤဘၣ်. ဒီးခီဖျိလၢတၢ်ဆိကမိၣ်အဃိန့ၣ်နီၤ တၢ်တဲဝဲဒၣ်လၢ ဒ်သိးဒီးတၢ်ဆိကမိၣ်အါတလၢအဃိန့ၣ်နီၤ အဝဲတၢ်သယုၢ်သညိဘၣ်အသးလၢအဖိသ့ၣ်တဖၣ်န့ၣ်နီၤ. ဘၣ်တဘျီတဘျီန့ၣ်နီၤ ဖံလံၣ်န့ၣ် အဝဲဆိကမိၣ်ဝဲဒၣ်အဖိန့ၣ်နီၤ, ဒီးအဝဲသးဝံၣ်ဒၣ်တဂၤလီၤ. ဒ်သိးပသးဝံၣ်မုာ်အဖိန့ၣ်ယါနီၤ, ဒီးအတၢ်သးဝံၣ်သ့ၣ်တဖၣ်န့ၣ်မ့ၢ်နီၤ လီၤသယုၢ်သညိမးယဲလီၤ. နမ့ၢ်ကနၣ်ဒီး နဘၣ်သးမံမၤနသးယဲလီၤ. ဘၣ်တနံၤန့ၣ်နီၤ ဖံလံၣ်န့ၣ် အဝဲ ဆ့ၣ်နီၤကွၢ်တၢ်လၢဟံၣ်မဲာ်ညါနီၤ, လၢကျဲမုၢ်ပူၤန့ၣ် ဆ့ၣ်နီၤကွၢ်လၢကျဲမုၢ်ပူၤန့ၣ်, အဝဲဆ့ၣ်နီၤကွၢ်လၢကျဲမုၢ်ပူၤဆၢကတီၢ်န့ၣ်နီၤ, ဘၣ်န့ၣ် အတၢ်ဆိကမိၣ်န့ၣ်ထီၣ်လီၤနီၤ. အဝဲဆိကမိၣ်က့ၤဝဲလၢညါခါ အဝဲကဲဝဲဒၣ် မုၣ်ကနီၤခါနီၤ, ဖဲအဖိအိၣ်ဝဲဒၣ် တၢတၢတဂၤခါန့ၣ် အဝဲဆိကမိၣ်အဖိနီၤ, ဆိကမိၣ်အဖိနီၤ, အဝဲကွၢ်တၢ်လၢကျဲပူၤန့ၣ် ဆိကမိၣ်ဝဲဒၣ်အဖိတၢတၢတဂၤန့ၣ်, ဒီးနီၤ အဝဲမ့ၢ်ထံၣ်ဝဲဒၣ်ဖိသၣ်နီၤ, ဖိသၣ်သ့ၣ်တဖၣ်န့ၣ် မ့ၢ်ဟဲကျဲလၢအဟံၣ်မဲာ်ညါခါန့ၣ်နီၤ, အဝဲဆိကမိၣ်ဝဲလၢအဖိနီၤ, ဒီးအဝဲကိးဝဲဒၣ်, ဖိ ဖိ ဟဲက့ၤထီၣ်လၢဟံၣ်ပူၤ တဲဒၣ်, ဟဲက့ၤထီၣ် ဟဲက့ၤအီၣ်မ့ၤ, မုၢ်ဟါလံ ဖိသၣ်သ့ၣ်တဖၣ်န့ၣ်နီၤ, ပျံၤအီဒီးတၢ်တဲဒၣ်နီၤ က့ၤစံၣ်လၢအဟံၣ်န့ၣ်လၢကၠီနီၤ, တအိၣ်ဖဲဖံလံၣ်ဟံၣ်မဲာ်ညါနီတဂၤလၢၤဘၣ်. ဘၣ်နၤနၤန့ၣ်မ့ၢ်နီၤ, အဝဲ ကၠီသူဒီးအဟံၣ်ဖိဃီဖိအမိၢ်အပၢ်န့ၣ်မ့ၢ်နီၤ, ဘၣ်နၤနၤန့ၣ် အဝဲအသုသ့ၣ်တဖၣ်န့ၣ် နၢ်ဟူဝဲဒၣ်လၢနီၤ ဖံလံၣ်န့ၣ်သးဝံၣ်မံဂ့ၤအဖိတၢ်လီၤ. ဒီးဖံလံၣ်န့ၣ်နီၤ အဝဲသးဝံၣ်မံဂ့ၤအဖိတၢ်လီၤ. မ့မ့ၢ်လၢအဝဲ ကၠီသူဒုမ့ၢ်နီၤ, အဝဲပျံၤတၢ်ဒိၣ်မးလီၤ. ဆၢကတီၢ်ဖဲ အဝဲ ဖံလံၣ်မ့ၢ်သးဝံၣ်တၢ်ခါန့ၣ် အဝဲ အမ့ၢ်ဝဲဒၣ်တၢ်ကလုၢ်တခါန့ၣ်နီၤ, တၢ်ကလုၢ်တခါလၢ အသီၣ်လီၤသယုၢ်သညိနီၤ, လီၤသယုၢ်သညိဒီးလီၤပျံၤလီၤဖုးဒိၣ်မး. ဒီးအိၣ်တနံၤန့ၣ်နီၤ, ဖံလံၣ်န့ၣ် အဝဲ ဆိးက့နးထီၣ်လီၤ. အဝဲဆိးက့နးထီၣ်လီၤ. ဒီးဒ်အဖိသ့ၣ်တဖၣ်န့ၣ်ဒီး တအိၣ်လၢအကပၤဘၣ်. ဒီးပှၤလၢကကွၢ်ထွဲအီၤဒီး တအိၣ်ဝဲဒၣ်နီတဂၤယံၣ်ဘၣ်နီၤ. ဒီးဖဲန့ၣ်နီၤ, အဝဲဆိးက့နးထီၣ်နးထီၣ်နီၤ, ဆိးက့နးဘၣ်နီၤ, ဘၣ်သးအီၣ်မ့ၤဒီး ပှၤတဟဲဘျၢနီၣ်မ့ၤဘၣ်, ဘၣ်သးအီထံဒီး ပှၤတဟဲဘျၢနီၣ်ထံဘၣ်. ဒီးလီၤသးအုးဒိၣ်မးလီၤနီၤ လၢဖံလံၣ်အဂီၢ်ဒီး ဘၣ်ဆၣ်သနာ်က့သ့ၣ်နီၤ, ဖဲပှၤပှၤသ့ၣ်တဖၣ်န့ၣ်မ့ၢ်နီၤ, အဝဲ ကၠီသူဒီး အဟံၣ်ဖိဃီဖိဒီးနီၤ တသ့ၣ်ညါဘၣ်နီၤ, လၢအဝဲဖံလံၣ်န့ၣ် အဆိးက့နးနးန့ၣ် ပှၤတသ့ၣ်ညါဘၣ်. ဒီးနီၤ မ့မ့ၢ်လၢအဝဲ ကၠီသူအဖံအဖုဒီးနီၤ, တၢ်တဲဝဲဒၣ်လၢ ကိၢ်တၢ်လၢဖံလံၣ်အဂီၢ်ဒိၣ်မးလီၤနီၤ, ခီဖျိလၢအဝဲသ့ၣ်တဖၣ်န့ၣ်မ့ၢ်နီၤ, တထံၣ်ဝဲဒၣ်ဖံလံၣ်န့ၣ် ဟဲထီၣ်လၢတၢ်ချၢနီတဘျီလၢၤဘၣ်နီၤ, န့ၢ်ဝဲဒၣ်တနွံခံနွံန့ၣ်နီၤ, န့ၢ်ဝဲဒၣ်တနွံခံနွံန့ၣ် ဖံလံၣ်န့ၣ်တဟဲထီၣ်တၢ်ချၢဘၣ်. အဃိန့ၣ် ကၠီသူအဖံအဖုန့ၣ်နီၤ, ကိၢ်တၢ်လၢအဝဲ ဖံလံၣ်အဂီၢ်လီၤနီၤ, ဆိကမိၣ်ဝဲဒၣ်လၢဖံလံၣ်ဒီး ဘၣ်တၢ်မံၤမံၤဧါနီၤ, ကိးဘျီကိးဘျီဒီး ဖံလံၣ်ဒီးဟဲဆ့ၣ်နီၤကွၢ်လၢဟံၣ်မဲာ်ညါမ့ၢ်နီၤ, ကိးနံၤကိးနံၤန့ၣ် ဟဲဆ့ၣ်နီၤကွၢ်လၢဟံၣ်မဲာ်ညါ, တၢ်တနွံခံနွံန့ၣ်ဟီဒီး ဖံလံၣ်န့ၣ် တဟဲထီၣ်နီတဘျီလၢၤဘၣ်နီၤ, လီၤမၢ်လံ. ဒီးနီၤ, တၢ်တဲဒၣ်နီၤ, ခီဖျိလၢဖံလံၣ်န့ၣ် တဟဲထီၣ်လၢတၢ်ချၢလၢၤဘၣ် န့ၢ်ဝဲဒၣ်တနွံခံနွံအဃိန့ၣ် ကၠီသူအဖံအဖုန့ၣ်မ့ၢ်နီၤ, အဝဲအိၣ်တသ့လၢၤဘၣ်နီၤ. အဃိန့ၣ် ကၠီသူအဖံအဖုန့ၣ် လဲၤဟးအိၣ်သကိးဝဲဒၣ် ဖံလံၣ်လီၤနီၤ. ဆၢကတီၢ်ဝဲဖဲ ကၠီသူအဖံဒီးအဖုလဲၤဟးအိၣ်သကိးဝဲဒၣ် အဝဲဖံလံၣ်အခါန့ၣ်နီၤ, လဲၤတုၤဝဲဒၣ်ဖဲ ဖံလံၣ်အဟံၣ်ခီၣ်ထံးန့ၣ်, ဒီးအဝဲကိးဝဲဒၣ် ဖံလံၣ်, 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 နအိၣ်ဟံၣ်ပူၤဧါ. ဒီးဖံလံၣ်န့ၣ်တကိးဆၢဘၣ်နီၤ, ဖံလံၣ်တၢ်ဘှ့ၣ်တၢ်ဘှီၣ်ညါနီၤ, တၢ်သီၣ်သဲနီတမံၤဘၣ်. ဒီးဆၢကတီၢ်ဝဲဖဲန့ၣ်နီၤ, ကၠီသူအဖံဒီးအဖုန့ၣ် လဲၤထီၣ်ဝဲဒၣ်လၢဟံၣ်လၢအဝဲဃီလိၤလီၤနီၤ. ထီၣ်လၢဃီလိၤဝံၤဒီး အဝဲဆၢကတီၢ်ဖဲအဝဲအိးထီၣ်ဝဲကျဲန့ၣ်မ့ၢ်နီၤ, အဝဲအိးထီၣ်ဝဲကျဲအခါန့ၣ် တၢ်တဲဝဲဒၣ်လၢနီၤ, တဘျီဃီန့ၣ်နီၤ ကၠီသူအဖံဒီးအဖုန့ၣ် အဝဲထံၣ်ဝဲဒၣ်လၢ ဖံလံၣ်နီၤ, ဖံလံၣ်အကၠိၣ်တကျီၢ်န့ၣ်ဒုနီၤ မံနီၤဝဲဒၣ်ဖဲန့ၣ်ဒုနီၤ အထံအနိထီၣ်နီၤ ပိာ်ထီၣ်လၢာ်လံနီၤ. ဖဲအဟံၣ်ပူၤန့ၣ် အထံအနိယွၤယၤအံၤလီၤ ပိာ်ထီၣ်လၢာ်လံ. ဝဲကဘၣ်တဘျုးနွံလံမ့ၢ်နီၤ, အသံန့ၣ်ဒုးကဘၣ်တဘျုးနွံလံ. အဃိန့ၣ်နီၤ တၢ်တဲဝဲဒၣ်နီၤ ကၠီသူအဖံဒီးအဖုဒုနီၤ လဲၤထီၣ်ဝဲဒၣ်နီၤ အိးထီၣ်ဝဲကျဲန့ၣ်နီၤ တၢ်နၢအုၣ်ပှဲၤမးဟံၣ်ပူၤအံၤလီၤ. ဒီးနီၤ ကၠီသူဒီးအဖံအဖုန့ၣ်နီၤ တဲကျၢၤဘၣ်ဝဲဒၣ် ပှၤသဝီဖိဖဲန့ၣ်မ့ၢ်နီၤ, တဲကျၢၤဘၣ်ဝဲဒၣ်ပှၤသဝီဖိဖဲန့ၣ်ဝံၤဒီး ပှၤသဝီဖိဖဲန့ၣ်သ့ၣ်တဖၣ်န့ၣ်မ့ၢ်နီၤ ဖဲဟံၣ်ခိၣ်ဟံၣ်ဃၢၤသ့ၣ်တဖၣ်န့ၣ်ဟီဒီး သးကညီၤဘၣ်ဝဲဒၣ်ဖံလံၣ်ဒီး မၤဘူၣ်န့ၢ်ဝဲဒၣ် တၢ်လၢဖံလံၣ်အဂီၢ်လီၤ. ဒီးဖဲပှၤမၤဘူၣ်န့ၢ်ဝဲဒၣ်တၢ်လၢ ဖံလံၣ်အတၢ်ဆၢကတီၢ်န့ၣ်နီၤ ပှၤသဝီဖိဖဲန့ၣ်သ့ၣ်တဖၣ်န့ၣ် ဂုာ်ကျဲးစၢးဆဲးကျိးဝဲဒၣ်ဒ်အဖိဒ်သိးဒီး ကဟဲမၤဘူၣ်မၤဘါထီၣ်ဝဲဒၣ်အမိၢ်မ့ၢ်နီၤ. ဘၣ်ဆၣ်သနာ်က့သ့ၣ်န့ၣ်နီၤ ပှၤဂုာ်ကျဲးစၢးဆဲးကျိးဝဲတန့ၢ်နီတဂၤဘၣ်. ဖဲပှၤမၤဘူၣ်မၤဘါန့ၢ်ဝဲဒၣ် ဖံလံၣ်အတၢ်ဝံၤန့ၣ်နီၤ, ဝံၤဒီးဖဲန့ၣ်န့ၣ် ဖံလံၣ်အဟံၣ်တဖျၢၣ်န့ၣ်ဟီဒီး ပှၤတအိၣ်ဝဲနီတဂၤလၢၤဘၣ်နီၤ. ဒီးဖဲပှၤတအိၣ်ဝဲဒၣ်နီတဂၤလၢၤဘၣ်အဃိန့ၣ်နီၤ ကဲထီၣ်က့ၤဝဲဒၣ်လၢ ဟံၣ်လၢအဟးဂီၤ ဟံၣ်လၢအလီၢ်လံၤ ဟံၣ်လၢပှၤတအိၣ်လၢၤဘၣ်နီၤ. ဒီးပူၤကွံာ်ဝဲဒၣ်ခံလါသၢလါဒီး ကၠီသူဒီးအဒ့ဖိန့ၣ် အသုလဲၤဝဲဒၣ်လၢကျးမ့ၢ်နီၤ, ကလဲၤဝဲလၢကျးပူၤ, ကလဲၤဝဲလၢပှၤဆါတၢ်လီၢ်မ့ၢ်နီၤ. ဒီးဖဲလၢအသုသ့ၣ်ခံဂၤန့ၣ် လဲၤလၢကျဲအခါန့ၣ်နီၤ, ကၠီသူအဒ့ဖိန့ၣ်နီၤ, အဝဲတဲထီၣ်ဝဲဒၣ်ကၠီသူဒ်အံၤ, တဲထီၣ်ဝဲဒၣ်, ယၤလံၣ်ဆၢထၢၣ်မၤမနုၤလၢ ဟံၣ်မဲာ်ညါလဲၣ်နီၤ. အဝဲတဲဝဲဒၣ်ကၠီဒ်န့ၣ်, တဘျီန့ၣ်နီၤ ကၠီသူဒုနီၤ ဖုးဘၣ်သးဒီး, ဖုးဘၣ်သးဒိၣ်မးလီၤနီၤ. ဖဲလၢကၠီသူန့ၣ် အဝဲနၢ်ဟူဝဲဒၣ်အဒ့ဖိ တဲထီၣ်ဝဲဒၣ်တၢ်လၢနီၤ, တဲထီၣ်ဝဲဒၣ်တၢ်လၢ ဆၢကတီၢ်ဖဲန့ၣ်အခါန့ၣ်အီၤဒီး ဖံလံၣ်န့ၣ်သံဖးယံာ်လံမ့ၢ်နီၤ, သံန့ၢ်ခံလါသၢလါလံ. ဒီးအဒ့ဖိန့ၣ်အီၤဒီး တၢ်လၢညါအီၤဒီးနီၤ, ပှၤသံလၢညါခါန့ၣ်အီၤဒီး ပှၤတဒုးသ့ၣ်ညါဝဲဒၣ်, ပှၤတဒုးသ့ၣ်ညါဝဲဒၣ်ဖိသၣ်အီၤမ့ၢ်နီၤ, ဖိသၣ်နီၢ်ဆံးန့ၣ် ပှၤတဒုးသ့ၣ်ညါဝဲဘၣ်. ဒီးဖဲန့ၣ်နီၤ, ဖဲန့ၣ်တဘျီဃီန့ၣ်နီၤ, ကၠီသူန့ၣ် အဝဲဟးချ့ထီၣ်ဝဲဒၣ်ခီၣ်လီၤနီၤ, အဝဲဟးချ့ထီၣ်ဝဲဒၣ်ခီၣ်လီၤ. ဒီးအဝဲတဲဝဲဒၣ်ဒ့ဖိန့ၣ်, တဲဝဲဒၣ်ဒ့ဖိန့ၣ်, ဒ့ဖိဧၢ, တဘၣ်လိၣ်ဟဲလိာ်ကွဲဖဲအံၤတဂၤ နီတဘျီတဂ့ၤနီၤ. ဒီးဒ့ဖိန့ၣ်အၢၣ်လီၤနီၤ, အၢ သးတဟဲလိာ်ကွဲဘၣ်. ဒီးဖဲလၢမုၢ်နၤခီ ဖးဖီမုၢ်တကွၢ်မုၢ်န့ၣ်မ့ၢ်နီၤ, ကၠီသူန့ၣ် အဝဲဖုးသ့ၣ်နီၣ်ထီၣ်သးလၢ မုၢ်တဝါလါတဝါနီၤ, ဖဲဖးဖီမုၢ်တကွၢ်မုၢ်န့ၣ် အဝဲဖုးသ့ၣ်နီၣ်ထီၣ်သးနီၤ, ခီဖျိလၢအဝဲနၢ်ဟူဝဲဒၣ် ပှၤသးဝံၣ်မံဂၤဖိမ့ၢ်နီၤ, ပှၤသးဝံၣ်မံဂၤဖိသၣ်တၢ်နီၤ, ပှၤသးဝံၣ်တၢ်သီၣ်လီၤဖဲန့ၣ်န့ၣ်, ဒီးတၢ်လီၤကမၢကမၣ်ဘၣ် အဝဲ ကၠီသူဒိၣ်မးလီၤနီၤ, တၢ်ကလုၢ်တခါအံၤနီၤ, အဝဲ မ့ၢ်တဟဲသီၣ်ထီၣ်လၢနီၤ ဖံလံၣ်ဟံၣ်ဘၣ်ဒီး မ့ၢ်ကဟဲသီၣ်ထီၣ်ဖဲလဲၣ်နီၤ. ဒီးကၠီသူန့ၣ်မ့ၢ်နီၤ, အမ့ၢ်ပျံၤတၢ်ဘၣ်ဆၣ်သနာ်က့သ့ၣ်နီၤ, အဘၣ်သးသ့ၣ်ညါဝဲဒၣ်တၢ်ကလုၢ်တခါအံၤန့ၣ် ဟဲဖဲလဲၣ်နီၤ. ဒီးအဝဲဂဲၤဆၢထၢၣ်ဘၣ်နီၤ, အဝဲကွၢ်ဃီၤဝဲဒၣ်လၢနီၤ ဖံလံၣ်ဟံၣ်မဲာ်ညါန့ၣ်, အဝဲထံၣ်ဝဲဒၣ် ပှၤပိာ်မုၣ်တဂၤမ့ၢ်နီၤ, ဆ့ၣ်နီၤဝဲဖဲဖံလံၣ်အဟံၣ်မဲာ်ညါန့ၣ်, ဒီးတၢ်မ့ၢ်ခံးဘၣ်ဆၣ်သနာ်က့သ့ၣ်န့ၣ်နီၤ, ကၠီသူန့ၣ် အဝဲသ့ၣ်ညါဝဲဒၣ်လၢနီၤ, သ့ၣ်ညါဝဲဒၣ်လီၤတံၢ်လီၤဆဲးလၢ အဝဲပိာ်မုၣ်န့ၣ်မ့ၢ်နီၤ, မ့ၢ်ဝဲဒၣ်ဖံလံၣ်န့ၣ်လီၤ. ဒီးဖံလံၣ်န့ၣ်နီၤ, အဝဲသးဝံၣ်မံဂ့ၤဝဲဒၣ် အဝဲအဖိမ့ၢ်နီၤ, ဒီးဖံလံၣ်န့ၣ် အဝဲသးဝံၣ်မံဂ့ၤဝဲဒၣ်အဖိတၢ်လီၤ. ဒီးဖဲတၢ်တနၤန့ၣ်န့ၣ်နီၤ, မ့ၢ်ဝဲဒၣ်တၢ်လၢအလီၤပျံၤဒိၣ်ကတၢၢ်လၢ အဝဲကၠီသူအဂီၢ်လီၤနီၤ. ဒီးနီၤ ကၠီသူန့ၣ် အဝဲပျံၤတၢ်ဘျီန့ၣ်နီၤ, အဝဲက့ၤစံၣ်လီၤလၢအလီၢ်မံဘိလီၤ, အဝဲကးဘၢထီၣ်ခိၣ်သၣ်ဃံလီၤနီၤ, ကးဘၢထီၣ်ဝဲခိၣ်သၣ်ဃံလၢယါန့ၣ်, အဝဲပျံၤတၢ်လီၤနီၤ, တနီၤတယွဲတဂၤန့ၣ်. ဒီးနီၤအိၣ်တစိၢ်ဖိနီၤ, အဝဲနၢ်ဟူဝဲဒၣ် ပှၤဖိသၣ်ကလုၢ်မ့ၢ်နီၤ, ပှၤဖိသၣ်ကလုၢ်လဲၤစံၣ်လိာ်ကွဲလၢမနုၤလဲၣ်, လၢဖံလံၣ်အဟံၣ်န့ၣ်, တၢ်တနၤနီၤဒီးဖးဖီမုၢ်တကွၢ်မုၢ်လံမ့ၢ်နီၤ. ဒီးအဝဲနၢ်ဟူဝဲဒၣ်တၢ်ကလုၢ်ဖိသၣ်နံၤသီၣ်န့ၣ်နီၤ, အဝဲကနၣ်ဝဲဒၣ်လီၤဂာ်ဒီး လီၤဂာ်ဒီးမ့ၢ်လဲၣ် အပုၢ်ကလုၢ်မ့ၢ်နီၤ. တဘျီန့ၣ်နီၤ, အဝဲ အဝဲဂဲၤဆၢထၢၣ်မးနီၤ, အဝဲဂဲၤဆၢထၢၣ်ဝံၤဒီး အဝဲကွၢ်ဝဲဒၣ်လၢမနုၤလဲၣ် ဖံလံၣ်အဟံၣ်န့ၣ်, ဒီးကၠီသူန့ၣ် အဝဲထံၣ်ဝဲဒၣ်အပုၢ်န့ၣ်မးနီၤ, လဲၤထီၣ်ဝဲဒၣ်လၢနီၤ ဖံလံၣ်အဟံၣ်န့ၣ်, တဘျီန့ၣ်နီၤ အဝဲကိးပသူဝဲဒၣ်နီၤ, ကိးပသူဝဲဒၣ်ဒ့ဖိန့ၣ်နီၤ ကိးပသူဝဲဒၣ်, ဒ့ဒ့, နလဲၤမၤမနုၤဖဲန့ၣ်လဲၣ်. ဒီးနီၤ လၢတၢ်ဘၣ်ယိၣ်ဘၣ်ဘှီအပူၤ, လၢအဝဲဘၣ်ယိၣ်တၢ်လၢအပုၢ်အဂီၢ်န့ၣ်မးနီၤ, တဘျီန့ၣ် ကၠီသူန့ၣ် အဝဲစံၣ်လီၤဝဲလၢဟံၣ်ပူၤဒီး အဝဲလဲၤစံၣ်လူၤပိာ်ကၠိဝဲဒၣ်, လဲၤလူၤပိာ်ကၠိက့ၤဝဲဒၣ်အပုၢ်မးနီၤ လၢဖံလံၣ်ဟံၣ်ပူၤန့ၣ်, ဒီးနီၤ အဝဲလဲၤတုၤဖဲဖံလံၣ်အဟံၣ်မဲာ်ညါမးန့ၣ်နီၤ, အဝဲကိးဝဲဒၣ်, ဒ့ဒ့, နအိၣ်ဖဲလဲၣ်, နဟဲမၤမတၤဒုလၢ ဖံလံၣ်အဟံၣ်ပူၤဖဲအံၤလဲၣ်. တဘျီန့ၣ်နီၤ အဝဲတဲဒၣ်ဒ့ဖိန့ၣ်, ဟးထီၣ်ချ့ချ့, ဟးထီၣ်ခဲန့ၣ်က့ၢ်ချ့ချ့ဒ့ဒ့, အိၣ်တကၠိဖိဒီးအဝဲကိးဒၣ်ဒ့ဒ့, အိၣ်ဒီးတကၠိဖိဒီးအဝဲကိးဒၣ်ဒ့ဒ့နီၤ. တဘျီန့ၣ်နီၤ အပုၢ်န့ၣ် အဝဲတကိးဆၢဘၣ်မးနီၤ, အပုၢ်န့ၣ်တကိးဆၢဘၣ်ဘၣ်နီၤ, အဝဲလဲၤထီၣ်ဝဲဒၣ်လၢနီၤ ဖံလံၣ်ဟံၣ်ပူၤန့ၣ်, ဒီးအဝဲလဲၤထီၣ်လၢဖံလံၣ်ဟံၣ်ပူၤဒီး အဝဲလူၤဃုကိးဝဲဒၣ်ပုၢ်န့ၣ်နီၤ, ဒ့ဒ့, ဒ့ဒ့, တဘျီန့ၣ်နီၤ လၢတၢ်တပာ်သူၣ်ပာ်သးအပူၤန့ၣ်နီၤ, ဖံလံၣ်န့ၣ် အဝဲပၢၢ်ထီၣ်ဝဲဒၣ်လၢအလီၢ်ခံနီၤ, တဘျီန့ၣ် ဖံလံၣ်န့ၣ်ကိးဝဲဒၣ်ဖိမုၣ်မံၤနီၤ, ကိးဝဲဒၣ်, နီၢ်နီၢ်, နဟဲက့ၤလၢမိၢ်မိၢ်အိၣ်လံဧါ, မိၢ်မိၢ်ကဖီဒုးအီၣ်နၤမ့ၤနီၤ, ဟဲက့ၤအိၣ်ဒီးမိၢ်မိၢ်တစိၤသးနီၤ, လဲၤနီၢ်ပူၤလၢတဂ့ၤ, တၢ်ချံမိၢ်မိၢ်သး, ဟဲက့ၤအိၣ်ဒီးမိၢ်မိၢ်, ဟဲက့ၤအိၣ်ဒီးမိၢ်မိၢ်နီၤ, ဟးယံၤဒီးမိၢ်မိၢ်တဂ့ၤ, မိၢ်မိၢ်ကဖီဒုးအီၣ်နၤတၢ်. တဘျီန့ၣ်နီၤ တုၤမ့ၢ်လၢ အဝဲထံၣ်ဝဲဒၣ်ဖံလံၣ်နီၤ, အဝဲနၢ်ဟူဝဲဒၣ် ဖံလံၣ်အတၢ်ကတိၤယဲန့ၣ်မးနီၤ, ဖဲန့ၣ်န့ၣ်နီၤ, လၢတၢ်ပျံၤတၢ်ဖုးအပူၤနီၤ, လၢတၢ်ပျံၤတၢ်ဖုးအပူၤ လၢတၢ်သူၣ်တနီၤသးတနီၤအပူၤန့ၣ်, ကၠီသူန့ၣ်မးနီၤ, အဝဲဟဲက့ၤစံၣ်ထီၣ်ဝဲလၢဖံလံၣ်အဒၢးကိးပူၤန့ၣ်, ဟဲက့ၤစံၣ်ထီၣ်ဝဲဘျီနီၤ, အဝဲညိလီၤဝဲလၢဃီလိၤမးနီၤ, အဝဲတလီၤဃီလၢၤဘၣ်နီၤ, ခီဖျိလၢအဝဲပျံၤတၢ်အဃိန့ၣ်, အဝဲညိလီၤဝဲလၢဃီလိၤတဘျီဃီန့ၣ်နီၤ, အဝဲက့ၤထီၣ်စံၣ်ဝဲဒၣ်လၢအဟံၣ်ပူၤလီၤ. ဖဲန့ၣ်န့ၣ်နီၤ အဝဲက့ၤထီၣ်စံၣ်ဝဲနီၤ, အဝဲက့ၤလံာ်အီၣ်ယၣ်, က့ၤအိၣ်ဘၢထီၣ်ဝဲသးဒီတဂၤနီၤ, တၢ်တနၤန့ၣ်ဒုးနီၤ, တနီၤနီၤတဲတရဲၣ်ရဲၣ်ဒီတနၤလီၤနီၤ, တမံတန့ၢ်လၢၤဘၣ်. တုၤလၢမုၢ်ဆ့ၣ်ထီၣ်တနံၤဝဲနီၤ, အဝဲ အဒ့ဖိန့ၣ် ဟဲလၢအအိၣ်မးနီၤ, အဒ့ဖိန့ၣ်ဟဲလၢအအိၣ်ဘၣ်ဒီး အဒ့ဖိ ဆိကမိၣ်အဒ့ဖိကလဲၤဂဲၤလိာ်ကွဲဒီးအီၤမးနီၤ, ဒီးအကွၢ်ဒၣ်အကၠီတဂၤန့ၣ် ဘၣ်မနုၤလဲၣ်သ့ၣ်မး တနီၤတရဲၣ်ညါလဲၣ်လိၤ, ဒီးအဝဲတဲဝဲဒၣ်အကၠီနီၤ, ကၠီကၠီတဲဒၣ်, နဘၣ်မတၤဒုလဲၣ်ကၠီ. ဒီးအဝဲအကၠီန့ၣ် အဝဲဖုးဘၣ်သးမးနီၤ, အဝဲနၢ်ဟူဝဲဒၣ်အပုၢ်ကလုၢ်မးနီၤ, အဝဲ အိးထီၣ်ခိၣ်သၣ်ဃံဝံၤဒီး အဝဲတဲဝဲအပုၢ်နီၤ, တဲဝဲဒၣ်ဖဲမဟါန့ၣ် နလဲၤလၢဟံၣ်ဟးဂီၤတဖျၢၣ်န့ၣ် နလဲၤမၤမနုၤလဲၣ်တဲဒၣ်, မိၢ်မိၢ်တဲ လဲၤလိာ်ကွဲလၢဟံၣ်ဟးဂီၤတဖျၢၣ်န့ၣ် နီတဘျီတဂ့ၤမ့ၢ်ဧါ. တဘျီန့ၣ်နီၤ, အဒ့ဖိန့ၣ်ကွၢ်ထီၣ်ဝဲမဲာ်နီၤ, ဒီးအဒ့ဖိန့ၣ်တဲဝဲဒၣ်, ယလိာ်ကွဲလၢဟံၣ်လီၤမၢ်, ယတလိာ်ကွဲလၢန့ၣ်တဘျီမၢ်, ဖဲမနၤဒီးယမံလီၤဒီး, ဒီးကၠီသူန့ၣ်မးနီၤ, ကၠီသူန့ၣ် အဝဲဆိကမိၣ်ဝဲဒၣ်မးနီၤ, ဆိကမိၣ်ဝဲဒၣ် ဖဲမနၤန့ၣ်နီၤ, ယထံၣ်ဝဲဒၣ်လၢ ယဒ့ဖိန့ၣ် လဲၤထီၣ်ဝဲဒၣ်လၢဖံလံၣ်အဟံၣ်ပူၤန့ၣ်, တၢ်တဂၤန့ၣ် အကဲဒၣ်မတၤတဂၤလဲၣ်. ဒီးယထံၣ်ဖံလံၣ်အဃိမ့ၢ် ယပျံၤတၢ်ဒီး ယမဲာ်ကမၣ်ဧါ. မ့မ့ၢ်နီၢ်နီၢ်န့ၣ် မ့ၢ်အနီၢ်ကီၢ်ဟီဧါ. ဒီးဖဲန့ၣ်န့ၣ်နီၤ, အဝဲ တၢ်ဂ့ၢ်တၢ်ကျိၤတခါအံၤမးနီၤ, အဝဲတဲကျၢၤဘၣ်ဝဲဒၣ်အမိၢ်အပၢ်ဒီးအမိၢ်အပၢ် အဖံအဖုန့ၣ် လဲၤတဲကျၢၤဘၣ်ဝဲဒၣ်သူၣ်က့သးပှၢ်ဒီး, ဒီးပှၤလဲၤကိးဝဲဒၣ်သီခါဒီး သီခါဟဲမၤဂ့ၤမၤဝါဝဲဒီး ဖံလံၣ်ဟံၣ်တဖျၢၣ်န့ၣ် ပှၤဃိလီၤပှီၢ်ဝဲပှၤဒီး ပှၤဒွဲၣ်အူထီၣ်က့ၤဝဲဒီး လၢခံန့ၣ်ပှၤတထံၣ်နီတဘျီလၢၤဘၣ်နီၤ. ဒီးယတၢ်တဃ့ပူတဖျၢၣ်အံၤဒီး ကတၢၢ်တၢ်ဖဲလီၤနီၤ. အိၣ်ဆူၣ်အိၣ်ချ့အိၣ်မုာ်ဆိးပၢၤကိးဂၤဒဲး.